ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤ 19 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါတဲပၠးတၢ်ကစီၣ်အခိၣ်တီအိၣ်ဝဲခံထံၣ်နီၤ. တၢထံၣ်န့ၣ်မ့ၢ်ဝဲဒၣ်လၢ သုးက့လွံၢ်နီၤ ဖဲညီပ့ၤကွ့ဒုၣ်ဒါသုးမီၤစိရိၤအသုးကလၢၤန့ၣ် အသုးကျိၤဟဲထီၣ်ဝဲဆၢကတီၢ်န့ၣ် တၢ်နုာ်ခးတၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်ဝဲလၢ ဒုၣ်ဒါသုးမီၤစိရိၤသ့န့ၢ်ဝဲတၢ်စိတၢ်ကမီၤဝံၤအလီၢ်ခံနီၤ တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်န့ၣ် အိၣ်ဝဲဒၣ် 55 ဖျၢၣ်နီၤ တၢ်ကစီၣ်ပာ်ဖျါနီၤ. မ့ၢ်ဝဲတၢ်ကစီၣ်အခိၣ်တီခံထံၣ်လီၤနီၤ. ဝဲတနီသရံၣ်ကီၢ်ဒိၣ်နီၤ ဖဲတနီသရံၣ်ကီၢ်ဆၣ်ညီပ့ၤကွ့ ဒုၣ်ဒါသုးမီၤစိရိၤအိၣ်ဆီလီၤသးအသုးကလၢၤန့ၣ်နီၤ ဘၣ်လၢအတၢ်ဟဲထီၣ်ဝဲအသုးကျိၤန့ၣ် ဟဲထီၣ်ဝဲဆၢကတီၢ်န့ၣ် ဖဲမဟါတနံၤမ့ၢ်နီၤ ဖဲမဟါတနံၤ လါမ့ၤ 18 သီနီၤ ပှၤနုာ်လီၤခးလၢ ပျီကၠါနီၤ အိၣ်ဝဲဒၣ်န့ၣ် မ့ၢ်လၢတီၤဘၣ်န့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ် ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ညီပ့ၤကွ့သဝီဒုၣ်ဒါသုးမီၤစိရိၤအိၣ်ဆီလီၤသးန့ၣ် မ့ၢ်လၢခီၣ်ချ့သုးရ့ၣ် ခမရ 561 နီၤ ဟဲထီၣ်ဝဲအသုးကျိၤန့ၣ် အနီၣ်ဂံၢ်နီၣ်ဒွးကအိၣ်ပှၤဂၤ 100 ဃၣ်ဃၣ်နီၤ. ဟဲထီၣ်ဝဲဆၢကတီၢ်န့ၣ် ပဝဲဒၣ်လဲၤဝဲတုၤဖဲ လဲၤတီၤယၤသဝီကီးထံးနီၤ. မ့မ့ၢ်လီၢ်ကဝီၤတၢ်ကိးန့ၣ် ကိးဝဲလၢမကၠံကိသဝီက့နီၤ. ဖဲမကၠံကိသဝီကီးထံးန့ၣ် ဖဲမုၢ်ဆါခီ 11 နၣ်ရံၣ်တခီဆၢကတီၢ်န့ၣ် တၢ်နုာ်လီၤခးအီၤန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတၢ်လဲၤနုာ်ခးဝဲဒၣ်အဆၢကတီၢ် ဒုၣ်ဒါသုးမီၤစိရိၤကပၤန့ၣ် ခးတပျုၢ်တပျီၤဃာ်ဝဲကျိဖးဒိၣ်ကျိဖိ အိၣ်ဝဲအါဂီၢ်နီၤ. ခံခီခံပၤတၢ်ဒုးကဲထီၣ်ဝဲဒၣ် ကတံာ်တာ်ဝဲဒၣ်မံးနံး 10 ဃၣ်ဃၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လၢပဝဲဒၣ်တၢ်ပၢဆှၢကရူၢ်ကရၢပၤန့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ် အဝဲသ့ၣ်ညါဆိဝဲဒၣ် တၢ်ကစီၣ်အဃိန့ၣ် အိၣ်ခိးဝဲဒၣ်ဒီး အိၣ်ခိးခးဝဲလၢ အဘၣ်ဘၣ်မးနီၤ. ကန့ၣ်အသိးဒုၣ်ဒါသုးမီၤစိရိၤအသုးကျိၤန့ၣ်နီၤ အတၢ်ဟဲထီၣ်န့ၣ် တမ့ၢ်ဟဲထီၣ်ဝဲဒၣ်အသုးနီၣ်ဂံၢ်ဘၣ်နီၤ, ဟဲထီၣ်ဃုာ်ဝဲဒၣ်အဟံၣ်ဖိဃီဖိနီၤ, ဒီးအဖိသ့ၣ်အမါသ့ၣ်အဖိလံၤသ့ၣ်နီၤ. ကန့ၣ်အသိးန့ၣ် ဝဲဒၣ်ဒုၣ်ဒါသုးမီၤစိရိၤန့ၣ် မ့ၢ်တၢ်ကဟးထီၣ်ဝဲဒၣ်အသုးကလၢၤ တသ့ၣ်ညါလီၤတံၢ်က့ဘၣ်နီၤ. တဘျီန့ၣ် ဖဲအဝဲဒၣ် မုၢ်နံၤ ဖဲမဟါတနံၤလၢနီၤ, ပှၤလဲၤနုာ်လီၤခးဒုၣ်ဒါသုးမီၤစိရိၤ ပျီကၠါစနံးကန့ၣ်အဃိန့ၣ် ဒုၣ်ဒါသုးမီၤစိရိၤသ့ၣ်ညါဘၣ်လၢတၢ်သံဝဲတဂၤတဘျီဃီနီၤ. တဘျီပဝဲဒၣ်ကမျၢၢ်တၢ်သရၣ်သုးမုၢ်ဒိၣ်သ့ၣ်တဖၣ်နာ်က့န့ၣ် အတၢ်ဘၣ်ဒိဘၣ်ထံးတအိၣ်ဝဲဒၣ်နီတဂၤဘၣ်ဒီး ဂုၤက့ၤလီၢ်ခံန့ၣ်ဂ့ၤဘၣ်ဘၣ်န့ၣ် တီၤဘၣ်နံၤသုးကရၢပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါမ့ၤ 13 သီဒီး 14 သီနံၤနာ်က့န့ၣ် ဖဲသ့ၣ်နီသဝီနီၤ ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ အိၣ်လၢအဝဲဒၣ်အသ့ၣ်နီအသုးကလၢၤနီၤ, ကလဲၤထီၣ်လၢညီပ့ၤကွ့သဝီဒုၣ်ဒါသုးမီၤစိရိၤအသုးကလၢၤ ခမရ 561 အံၤမးနီၤ. ကန့ၣ်အဃိန့ၣ် လဲၤထီၣ်ဝဲအဆၢကတီၢ်န့ၣ် ပဝဲဒၣ်တၢ်ပၢဆှၢကရူၢ်အသုးကျိၤသ့ၣ်တဖၣ် သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဖဲန့ၣ်သၢဘျီနီၤ. လဲၤနုာ်လီၤခးသၢဘျီ ဒုၣ်ဒါသုးမီၤစိရိၤပၤန့ၣ် သ့ၣ်ညါဘၣ်လၢ တၢ်တသံတအိၣ်နီၤ, သ့ၣ်ညါဘၣ်လၢအတၢ်ဘၣ်ဒိအိၣ်ဝဲဒၣ်သၢဂၤစှၤကတၢၢ်အိၣ်န့ၣ်နီၤ, ပှၤလၢဘြံၤကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သုးကျိၤတၢနီၤ, စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးကစီၣ်န့ၣ် လၢအဂၤယတထံၣ်ဘၣ်နီတဘျီန့ၣ် ထံၣ်ဘၣ်ဖဲသုးက့လွံၢ်လီၢ်ကဝီၤ တၢ်ဒုးကစီၣ်ဖုၣ်ဖုၣ်ကိာ်ဖိတဘၣ်နီၤ. တၢ်တခါအံၤန့ၣ် ပကမ့ၢ်လၢ PDF သုးကရၢလၢနီၤ, ဝဲဒၣ် KNU KNLA သ့ၣ်ဝဲဒၣ်တပာ်မ့ၢ်ပာ်န့ၣ် တၢ်ကစီၣ်န့ၣ်ကကွဲးဖျါမးနီၤ. တၢ်ကစီၣ်န့ၣ် ယကွၢ်န့ၣ်လၢတနီသရံၣ်ကီၢ်ဒိၣ်တၢ်ကစီၣ်လိၤလိၤလီၤမးနီၤ. အဝဲမ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိတခါနီၤ. ဒီးယကစးတဲဘၣ်ဘၣ်ဃးလၢ ဒုၣ်ဒါသုးမီၤစိရိၤသ့န့ၢ်ဝဲတၢ်စိတၢ်ကမီၤဝံၤလီၢ်ခံနီၤ, ပှၤသ့န့ၢ်အဝ့ၢ်န့ၣ် အိၣ်ဝဲဒၣ် 55 ဖျၢၣ်မးနီၤ, တၢ်ကစီၣ်ပာ်ဖျါနီၤ. ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအဝ့ၢ်န့ၣ် 55 ဖျၢၣ်န့ၣ် ဆ့ၣ်နီၤပၢပြးန့ၢ်လံမးနီၤ, 55 ဖျၢၣ်နီၤ. ဖဲ ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဖဲ ရခၢၣ်ကီၢ်စဲၣ်နီၤ, ဖဲဘူးသံတီၤအဝ့ၢ်နီၤ, ဒီးမြို့သစ်နီၤ, ဝ့ၢ်သီ တၢ်လီၢ်သ့ၣ်တဖၣ်န့ၣ် အဝဲ ရခၢၣ်သုးမုၢ်ဒိၣ်သ့ၣ်တဖၣ်သ့န့ၢ်ဝဲန့ၣ်လီၤနီၤ. ဒီးဝ့ၢ်န့ၣ်ခဲလၢာ်ဒီးပှၤသ့န့ၢ်အိၣ်ဒီး 55 ဖျၢၣ်လံနီၤ. စးထီၣ်ဖဲလါမ့ၤ 11 သီန့ၣ် ဖဲတမူကီၢ်ရ့ၣ်အပူၤနာ်က့န့ၣ် ပှၤသ့န့ၢ်ဝဲဒၣ်ဝ့ၢ်သီတဖျၢၣ်နီၤ. လၢတမူကီၢ်ရ့ၣ်ဒီးဝဲဒၣ် PDF ဖဲတမူကီၢ်ရ့ၣ်အပူၤန့ၣ် PDF သ့ၣ်တဖၣ်န့ၣ် တၢ်ပၢဆှၢကရူၢ်ဒီးသုးပာ်ဖှိၣ်လဲၤထီၣ်သ့န့ၢ်ဝဲဒၣ်န့ၣ်လီၤနီၤ. ဒီးရခၢၣ်သုးမုၢ်ဒိၣ်လၢအ့ၣ်တခီန့ၣ် အဝဲလဲၤနုာ်လီၤဒုးဝဲဒၣ်န့ၣ် အိၣ်တဘျုးလါက့မးနီၤ. ကန့ၣ်အဃိန့ၣ် သ့န့ၢ်ဝဲဒၣ်ဝ့ၢ်န့ၣ် အိၣ်ဝဲအါဂီၢ်နီၤ. ဒီးဒုၣ်ဒါသုးမီၤစိရိၤပယီၤကိသုးကလၢၤသ့ၣ်တဖၣ်နီၤ, သ့န့ၢ်ဝဲဒၣ်အိၣ်ဝဲဒၣ်န့ၣ်လီၤနီၤ. ဒီးစးထီၣ်ဖဲ 2023 အလါယူၤနီၤ, တုၤလၢ 24 စးထီၣ်ဖဲ 2023 လါ June အဆၢကတီၢ်န့ၣ်မး ဖဲလါ June 24 သီနီၤ ပှၤသ့န့ၢ်ဝ့ၢ်အဆိကတၢၢ်န့ၣ် မ့ၢ်ဝဲဒၣ်လၢကရ့ၣ်နံၤကီၢ်စဲၣ်မးနီၤ. ကရ့ၣ်နံၤကီၢ်စဲၣ်န့ၣ် သ့န့ၢ်ဝဲဒၣ် မဲာ်စဲးအဝ့ၢ်နီၤ အဆိကတၢၢ်လီၤနီၤ. တဘျီန့ၣ် 13 လါကတီၢ်ကိးပူၤန့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ပာ်ဖှိၣ်န့ၣ် အိၣ်ဝဲဒၣ် 55 ဖျၢၣ်န့ၣ်လီၤနီၤ. န့ၣ် 55 ဖျၢၣ်န့ၣ် ပၣ်ဃုာ်ဝဲဖဲမဟါ ပှၤသ့န့ၢ်ဝဲဖဲ ကချ့ၣ်ကီၢ်စဲၣ်မးနီၤ. ကချ့ၣ်ကီၢ်စဲၣ်န့ၣ် မ့ၢ်ဝဲဒၣ်မိၢ်မီၣ်ဝ့ၢ်ဒီးဝဲဒၣ်မၤစံအဝ့ၢ်နီၤ ဝ့ၢ်ခံဖျၢၣ်န့ၣ်နီၤ. မ့ၢ်ပာ်ဖှိၣ်ဃုာ်ဒီးဝ့ၢ်ခံဖျၢၣ်န့ၣ် အိၣ်ဝဲဒၣ် 57 ဖျၢၣ်လံမးနီၤ. ဘၣ်ဆၣ်သနာ်က့ အဝဲဒၣ်ဝ့ၢ်ခံဖျၢၣ်န့ၣ် ပှၤတတ့န့ၢ်စရီပူၤဒီး ဘၣ်မနုၤလဲၣ်န့ၣ် ဒုၣ်ဒါသုးမီၤစိရိၤန့ၣ် ပှၤရှဲလဲၣ်မၤပျီတလၢာ်ဒံးဘၣ်နီၤ တဲဝဲဒၣ် အဝဲဒၣ် ခီပညီပှၤရှဲလဲၣ်မၤပျီတလၢာ်ဒံးဘၣ် ဒုၣ်ဒါသုးမီၤစိရိၤန့ၣ် အဝဲအစခါန့ၣ် အိၣ်ဒီဒံးတနီၤဘၣ်နီၤ. ဒီးမ့မ့ၢ်လၢ ကချ့ၣ်သုးမုၢ်ဒိၣ်တကပၤန့ၣ် ဖဲမိၢ်မီၣ်ကီၢ်ဆၣ်ဒီးမၤစံကီၢ်ဆၣ်တကပၤန့ၣ် အိၣ်ဒၣ်ဝဲသုးကလၢၤအိၣ်ဒၣ်သ့ၣ်တဖၣ်န့ၣ် ခဲအံၤန့ၣ် ဘၣ်လၢထီၣ်ဒုးဝဲဒၣ်ဘၣ်အဖၢမုၢ်န့ၣ်လီၤနီၤ. ဖဲမိၢ်မီၣ်ဒီးမၤစံဝ့ၢ်န့ၣ်နီၤ ပှၤတထၢန့ၢ်လၢစရီပူၤဒံးဘၣ်နီၤ. မ့ၢ်ထၢန့ၢ်စရီပူၤန့ၣ် အိၣ်ဒၣ် 57 ဝ့ၢ်မးနီၤ. ဝ့ၢ်အဖျၢၣ်န့ၣ် အိၣ်ဝဲဒၣ် 57 ဝ့ၢ်န့ၣ်လီၤနီၤ. ဒီးတကးဒံးဘၣ်လၢ AA တကပၤန့ၣ် ဘၣ်ဃးလၢမီတီဒီး မီတီနီၤ, ဒီးကရ့ၣ်နံၤကီၢ်စဲၣ်တကပၤန့ၣ် ဖးစီနီၤ, အဝဲဒၣ်မီတီဒီးဖးစီန့ၣ် ပှၤသ့တန့ၢ်ဒံးဘၣ်နီၤ. ကန့ၣ်အဃိန့ၣ် ဒ်သိး ဝ့ၢ်သ့ၣ်တဖၣ်န့ၣ် ပှၤကသ့ဝဲန့ၢ်အဂီၢ်န့ၣ် ခဲအံၤန့ၣ် ပှၤမၤထီၣ်ဝဲတၢ်ထီၣ်ဒုးဘၣ်အဖၢမုၢ်လီၤနီၤ. ဒီးလၢ KIA တကပၤနာ်က့န့ၣ် ဖဲမိၢ်မီၣ်ဒီးမၤစံ ဝ့ၢ်ခံဖျၢၣ်နာ်က့မးနီၤ အဝဲဒၣ်သ့ဝဲတန့ၢ်ခဲလၢာ်ဒံးဘၣ်နီၤ. ဒ်သိးကသ့န့ၢ်ဝဲခဲလၢာ်အဂီၢ်န့ၣ် ခဲအံၤန့ၣ် မၤတၢ်ထီၣ်ဒုးဆူၣ်ဆူၣ်ကလဲာ် အိၣ်ဝဲဒၣ်တၢ်ဒုးကဲထီၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခဲလၢာ်လၢအသ့န့ၢ်အိၣ်လၢစရီပူၤခဲန့ၣ် အိၣ် 55 ဖျၢၣ်မးနီၤ. 55 ဖျၢၣ်အကျါန့ၣ် ပာ်လီၤဝဲလၢတၢ်ဂီၤန့ၣ် ယကွၢ်ဃီၤန့ၣ် ပၣ်ဃုာ်ဒီးဖၣ်ပူၣ်ယဲနီၤ. ဝဲဒၣ်ကညီ ကတဲဘၣ်အီၤမးနီၤ, ကညီကီၢ်စဲၣ်န့ၣ် အိၣ်ဝဲဒၣ်ဖၣ်ပူၣ်နီၤ, ဒီးသ့ၣ်ငါညီနၤနီၤ, ဒီးကၠဲးဒိနီၤ, ဝ့ၢ်သၢဖျၢၣ်နီၤ ဝဲဒၣ်ကညီကီၢ်စဲၣ်ပူၤန့ၣ်. မ့မ့ၢ်လၢကရ့ၣ်နံၤကီၢ်စဲၣ်ဃီဒီး ကရ့ၣ်နံၤကီၢ်စဲၣ်ဃီန့ၣ် အိၣ်ဝဲဒၣ် မိၢ်ဘျဲနီၤ, နါမဲာ်ခိၣ်, ဒံၣ်မီၤစိၣ်, ဒီးမီၢ်ဆံနီၤ, မီၢ်ဆံဘျီန့ၣ် ရှါဒီနီၤ, ဒီးယွၤသ့ၣ်, မဲာ်စဲး, ခဲလၢာ်န့ၣ် အိၣ်ဝဲဒၣ်ဝ့ၢ်နွံဖျၢၣ်နီၤ. ကရ့ၣ်နံၤကီၢ်စဲၣ်န့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအဝ့ၢ်န့ၣ်နွံဖျၢၣ်. ဒီးက့ၤကွၢ်ဒီးလၢအဝဲဒၣ်ရခၢၣ်နီၤ, ရခၢၣ်န့ၣ် သ့န့ၢ်ဝဲဒၣ်န့ၣ် ကၠီၣ်တီၤနီၤ, ဘူးသံတီၤ, ရသေ့တောင်, ဘူးသံတီၤန့ၣ် သ့န့ၢ်ဝဲဖဲ ခဲအံၤလီၤမးနီၤ, ဒီးပိာ်နယိနီၤ, ပီၣ်တီၤ, ဝံၤလီၤန့ၣ် ယါဘျဲနီၤ, မံၤပိနီၤ, မံၤဘျါ, မၠၣ်အူ ကန့ၣ်အသိးန့ၣ် အဝဲဒၣ် အိၣ်ဝဲဒၣ်ဝ့ၢ်န့ၣ်ခွံဖျၢၣ်မးနီၤ. အဝဲဒၣ်အံၤန့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်န့ၣ်ခွံဖျၢၣ်နီၤ, ထိန်းချုပ်န့ၢ်လၢစီလံနီၤ. ဒီးလၢ ချင်းနာ်က့န့ၣ် တမ့ၢ်လၢ ธรรมดา ယတဲနီၤ, ချင်းန့ၣ် နကွၢ်ယၤန့ၣ် ချင်းန့ၣ် အကီၢ်ဒီးလဲၤယံၤနီၤ. ကန့ၣ် ချင်းနာ်က့သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်န့ၣ်တကးယံၤနီၤ. တဖျၢၣ်န့ၣ် အဝဲဒၣ် ပလဲဝါမးနီၤ. တၢ်မ့ၢ်ပလဲဝါသ့ၣ်န့ၣ် လၢပူၤတ့ၢ်ဝဲန့ၣ် အဝဲဒၣ်ကချ့ၣ် sorry, အ့လဲၤနုာ်လီၤသ့န့ၢ်အီၤမးနီၤ. အိၣ်ဝဲဒၣ်ပလဲဝါနီၤ, လဲၤလ့ပံၤ, ဒီးလဲၤလ့ပံၤလၢနပၤန့ၣ် နၤရ့နီၤ. နၤရ့န့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် အကၢ်ဃ့ထီၣ်ဒီးဝဲဒၣ် တဘျီန့ၣ် စိခွါနီၤ, စိခွါနီၤ, စိခွါနာ်က့န့ၣ် ဒုၣ်ဒါသုးမီၤစိရိၤ အကၢ်ဃ့ထီၣ်ဒၣ်ဝဲနီၤ. ဒီးစမံနီၤ, ဒီးယံာ်စွာ, ဝံၤဘျီန့ၣ် မကွံအ့နူနီၤ, ကၠ့ဒွ့, တစှၤယဘၣ်နီၤ ဃိးဖျၢၣ်နီၤ. ဒုၣ်ဒါသုးမီၤစိရိၤအဝ့ၢ်ဖဲန့ၣ်န့ၣ် လၢဆီကီၢ်စဲၣ်ပူၤန့ၣ် ပှၤသ့န့ၢ်ဝဲဒၣ်ဃိးဖျၢၣ်နီၤ. ဒီးက့ၤဒီးလၢစကဲမးနီၤ, စကဲန့ၣ် ခန့်ဘမးနီၤ, ခန့်ဘန့ၣ် မြို့သစ် န့ၣ် မီၤလူ, တဘျီန့ၣ် ရွှေပြည်အေးနီၤ, အိၣ်ဝဲဒၣ်လွံၢ်ဖျၢၣ်နီၤ. စကဲကီၢ်ဒိၣ်လၢ PDF ဖိသ့ၣ်တဖၣ်န့ၣ် သ့န့ၢ်ဝဲန့ၣ်, ဘၣ်ဆၣ်နာ်က့ ပှၤသ့န့ၢ်တၢ်ကျါန့ၣ် ပၣ်ဃုာ်ဝဲဒီး ကချ့ၣ်သုးမုၢ်ဒိၣ်ဟဲသ့ယဲၢ်မးနီၤ. ဒီးလၢကချ့ၣ်ကီၢ်ပၤန့ၣ် အိၣ်ဝဲဒၣ် စိၤပြၤဘိနီၤ, အ့ကၠါယၤ, စ့ဘိ, မြို့လှ, မြို့လှနီၤ, အဝဲဒၣ် အိၣ်ဝဲဒၣ်လွံၢ်ဖျၢၣ်နီၤ. ကချ့ၣ်န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဝ့ၢ်န့ၣ် ခဲလၢာ်န့ၣ် သ့န့ၢ်ဝဲဝ့ၢ်န့ၣ်န့ၢ်လွံၢ်ဖျၢၣ်အံၤမးနီၤ. ဒီးလၢယိၤဒိၣ်ကီၢ်နီၤ, ယိၤဒိၣ်ကလံၤစိးဘၣ်နီၤ, ယိၤဒိၣ်န့ၣ်ကီၢ်လဲၢ်မးနီၤ, အိၣ်ကလံၤစိးကလံၤထံးဒီးလၢ ယိၤဒိၣ်ကီၢ်မုၢ်ထီၣ်အိၣ်ဒံးမးနီၤ. ကန့ၣ်လၢယိၤဒိၣ်ကလံၤစိးပၤန့ၣ် က့ၤကွၢ်တၢန့ၣ် မ့ၢ်ဝဲဒၣ်လၢ ပၣ်စဲနီၤ, ပၣ်စဲ, မိုးကုတ်, ဖောင်းဆိုင်, ကုန်းကြမ်းနီၤ, လောက်ကိုင်, ချင်းရွှေဟော်, ဟိုပုံး, ဟ ပၣ်န့ၣ် sorry ဟိပၣ်နီၤ, တဘျီန့ၣ် ကွၢ်လိာ် သ့နံၤနီၤ, သ့နံၤဘျီန့ၣ် ကိၣ်ခါနီၤ, နၢ်စၣ်, နၢ်စၣ် မဲငါ မဲလိၤ, မၢ်တိၣ်နီၤ, မၢ်ဘ့, မၢ်ဘ့လီၤ နၢမတူၢ် နၢ်ခၣ်, လွဲၢ်ယဲၢ်, လွဲၢ်ယဲၢ်န့ၣ် sorry နီၤ, ပၣ်စၢ်န့ၣ် ပၣ်စၢ်န့ၣ် အိၣ်လၢကခ့ၣ်ကီၢ်စဲၣ်ဘၣ်နီၤ, ယိၤဒိၣ်ဒ်သိးမ့ၢ်ဘၣ်ယဲနီၤ, ကန့ၣ်အဃိန့ၣ် ဝ့ၢ်အဖျၢၣ် 10 ဘျဲၣ်မးနီၤ, တဲလၢကရံၣ်နံၤအဝဲဒၣ်လၢယိၤဒိၣ်ကလံၤစိးဘၣ်န့ၣ်, ကန့ၣ်အသိးန့ၣ် ဝ့ၢ်န့ၣ် ပှၤထီၣ်သ့န့ၢ်ဝဲဒၣ်န့ၣ် အိၣ်ဝဲဒၣ်ခဲလၢာ်န့ၣ် အဖျၢၣ် 55 ဖျၢၣ်နီၤ, 55 ဖျၢၣ်အကျါန့ၣ် ပၣ်ဃုာ်ဒီးဝဲဒၣ်ကညီကီၢ်စဲၣ်န့ၣ် ပာ်ဖျါဝဲဒၣ် သၢဖျၢၣ်ယဲနီၤ, ဖၣ်ပူၣ်မးနီၤ, ဖၣ်ပူၣ်နာ်က့ဒီး ဝ့ၢ်ဒီးပှၤထီၣ်သ့န့ၣ်လံမးနီၤ, ဖၣ်ပူၣ်ဒီး ပှၤထီၣ်ဆ့ၣ်နီၤတုၤလၢဝဲဒၣ် 19 လံမးနီၤ, ဖၣ်ပူၣ်န့ၣ် ပှၤဆ့ၣ်နီၤနာ်က့ဒီး ပှၤတဝီဖိတအိၣ်နီတဂၤဒံးဘၣ်နီၤ, ထိန်းချုပ်န့ၢ်န့ၣ်လံမးနီၤ, ဒီးဒုၣ်ဒါသုးမီၤစိရိၤဃီန့ၣ်ဒီး အိၣ်ဒၣ်လၢအစခါကိလၢတၢ် ဗျူဟာကုန်း တပၤန့ၣ်, တဘျီဒီး အသုးကလၢၤလၢအိၣ်လၢပဝဲဒၣ်သုးက့ 5 လီၢ်ကဝီၤနာ်က့န့ၣ် ထုးကွံာ်အသး လၢကစၢၢ်ခိၣ်ကျါန့ၣ် ထုးကွံာ်အသးကလၢာ်နီၤ, ဟဲက့ၤပာ်ဖှိၣ်ဝဲဒီးဖဲ ခီပူၤမးဒ်သိး တၢ်ကစီၣ်ပာ်ဖျါနီၤ, ဒီးမ့ၢ်လၢသုးခိၣ်ရိၣ်ကျိနံၤထံးလၢသုးမွဲထၣ် အဝဲကီၢ်ကီထၣ်အဝဲဒၣ် အဝဲဒၣ်ကီၢ်ကီထၣ် ဟီမးဒီသ့ၣ် အဝဲဒၣ် ညၣ်တဃိကၠိ ညၣ်တဃိလူၢ်သ့ၣ်န့ၣ် အကဟးထီၣ်ဝဲဖဲလံမးနီၤ, ခဲလၢာ်န့ၣ် သုးလၢကလၢၤလၢကဟးထီၣ်ဝဲန့ၣ် အိၣ်တုၤလၢသုးကလၢၤဖျၢၣ် 10 လံနီၤ. ဒီးခဲအံၤန့ၣ် အက့ၤအိၣ်ဖှိၣ်ဝဲဖဲခီပူၤနီၤ, မ့ၢ်ကက့ၤလီၤဒီးလၢ ဗျူဟာ သုးကလၢၤနီၤ, မ့ၢ်က့ၤ ဗျူဟာ သုးကလၢၤ ကပာ်ဖှိၣ်သးန့ၣ် နီၢ်ထီၣ်အါထီၣ်ဖးဒိၣ်ညါနီၤ. ကန့ၣ်ဖၣ်ပူၣ်န့ၣ် ပှၤထီၣ်သ့ဝဲဝ့ၢ်ကျါန့ၣ် ပၣ်ဃုာ်ဒီးဖၣ်ပူၣ်နီၤ, သင်္ဃန်းညီနောင် န့ၣ် ပှၤထီၣ်သ့န့ၣ်မး သင်္ဃန်းညီနောင် န့ၣ် ကဲဝ့ၢ်ယဲၢ်ဘၣ်နီၤ, ဒီး ကၠဲးဒိနီၤ, ကၠဲးဒိမးနီၤ, ပယီၤကွဲးလၢကၠဲးဒိ ပှၤကညီကွဲးကၠဲးဒိဘၣ်နီၤ, ကၠဲးဒိ, ကန့ၣ်အဃိန့ၣ် ပှၤသ့န့ၢ်ဝဲဒၣ်သုးမီၤစိရိၤအဝ့ၢ်န့ၣ် 55 ဖျၢၣ်လၢအလီၤတံၢ်လီၤဆဲးန့ၣ် မ့မ့ၢ်လၢ အဝဲဒၣ် ဖဲမုၢ်အိၣ်ခံဖျၢၣ်လၢကခ့ၣ်သ့န့ၢ်ဘၣ်န့ၣ်ဒီး တပာ်ဖျါလၢတၢ်ကစီၣ်လီၤတံၢ်လီၤဆဲးဒံးဘၣ်နီၤ, မ့မ့ၢ်န့ၣ် အိၣ်ဝဲဒၣ် 57 ဖျၢၣ်လံနီၤ. ယတဲပၠးမုၢ်ဘၣ်သရၣ်သမါနီၤ, တၢ်ကစီၣ်လၢအဂၤလီၤဆီ တထံၣ်နီတမံၤတဟါညါနီၤ, တၢ်ဒုးကစီၣ်ထံၣ်ဘၣ်ထံၣ်ဝဲလၢသုးက့ 4 လီၢ်ကဝီၤတၢ်ဒုးကစီၣ်တဘိနီၤ, ဒီးထံၣ်ဘၣ်ဒီးလၢပှၤသ့န့ၢ်ဝဲဒၣ်သုးမီၤစိရိၤအဝ့ၢ်အိၣ် 55 ဖျၢၣ်နီၤ, ပာ်ဖျါယါန့ၣ် ပတဲပၠးယမုၢ်ဘၣ်သရၣ်သမါန့ၣ်လီၤနီၤ. ဒီးတဟါညါတၢ်ကစီၣ်ခဲလၢာ်အပှဲၤလီၤ. စံးဘျုးမုၢ်ဘၣ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.